လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ Transborder News ကွဲးလီၤဝဲဒၣ်အပူၤကွံာ် ဖဲမံးနံး 23, 24 မံးနံးဒ်လီၤ. အတၢ်ကစီၣ်ခိၣ်တီန့ၣ် ဒီပုၢ်ဝဲၢ်သ့ၣ်ကွဲးလီၤဝဲဒၣ်ဖဲတၢ်ဂီၤမဲာ်ညါ တဲဝဲဒၣ်လၢ เครือข่ายกะเหรี่ยงชาติพันธุ์เคลื่อน ชะลอผลักดัน 28 ชาวป่าเด တဲဝဲဒၣ်လၢကညီအတဝၢအိၣ်လၢကီၢ်ကၠီၣ်တဲၣ်ပူၤ ဒီးကလုာ်ဒူၣ်အတဝၢ အသုဝဲဟူးဂဲၤဝဲဒၣ် တဲဝဲဒၣ်လၢပှၤ 28 ဂၤလၢဘၣ်တၢ်ဖီၣ်ဝဲဒၣ်လၢပၤဒ့န့ၣ် မ့ၢ်သ့န့ၣ် တလိၣ်ဆှၢက့ၤအီၤဒံးဘၣ်. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်ကစီၣ်တခါအံၤကွဲးဝဲဒၣ်ထီတစဲးဖိနၤ ဒီပုၢ်ဝဲၢ်သ့ၣ် မ့ၢ်ယကဘၣ်တဲဘၣ်ကလဲၣ်ဒ်သိးလၢကလီၤဖုၣ်နီၤ. တၢ်ကစီၣ်န့ၣ် အဝဲကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ ဖဲ 15 ဃိး 2026 နီၤ တဲဝဲဒၣ်လၢပှၤကညီ 28 ဂၤနီၤ ဒ်သိးဒီးတၢ်ကစီၣ်လၢယတဲဂုာ်ဘၣ်တံၤသကိးပှၤကွၢ်တၢ်ဖိသ့ၣ်တဖၣ် လၢဘၣ်တၢ်ဖီၣ်အီၤလၢပၤဒ့ ဒီးလၢပၤလၢအူသ့ၣ်တဖၣ်န့ၣ် တဲဝဲတနီၤန့ၣ်ဒီး မ့ၢ်ပှၤပိာ်မုၣ်အဒၢပှၢ် အဃိသတးဒီးန့ၣ်ဒီး အဘူးအတံၢ်သ့ၣ်တဖၣ်န့ၣ် ကီၣ်ကးလဲၤအိၣ်သကိးအသုဝဲနီၤ ခါခါအံၤန့ၣ်ဒီး တဲဝဲပှၤလဲၤပာ်ကဒီးအသုဝဲလၢ สวนพลู လၢဘီကိးပူၤလံ တဲဝဲဒၣ်ကကန့ၣ်န့ၣ် အဃိသတးဒီးန့ၣ်ဒီး ပှၤကညီအတဝၢလၢကီၢ်ကၠီၣ်တဲၣ်ပူၤ ဒီးတၢ်ကရၢကရိသ့ၣ်တဖၣ် ဃ့ထီၣ်ဝဲဒၣ်မး လၢပၢၤကီၢ်န့ၣ် မ့ၢ်သ့န့ၣ် တလိၣ်ဆှၢက့ၤပှၤသ့ၣ်တဖၣ်အံၤ လၢန့ၣ်တကပၤဘၣ်. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲတၢ်ဂ့ၢ်တၢ်ကျိၤဒ်သိးဒီးပသ့ၣ်ညါအသိးနီၤ လၢ ပှၤဘၣ်မူဘၣ်ဒါဟူးဂဲၤဝဲဒၣ်အ operation ကိးဝဲအမံၤလၢ ฟ้าสางที่ป่าเด็ง ဒီးမုၢ်ဝါထီၣ်ဖဲပၤဒ့အ operation တခါန့ၣ် ဖဲန့ၣ်အခါန့ၣ်ဒီး ဖီၣ်ဝဲဒၣ်ပှၤ 28 ဂၤ လၢတၢ်လီၢ်လၢကဲၣ်ကြၠါ လၢ เพชรบุรี ဒီးအသုဝဲသ့ၣ်တဖၣ်န့ၣ်ဒီး ဘၣ်တၢ်က့ၤသမံသမိးအီၤ ဒီးတဲဝဲဒၣ်လၢပှၤ 28 ဂၤအကျါန့ၣ် ခံဂၤဘၣ်တၢ်ပျၢ်ကွံာ်အီၤတဲဝဲ ခီဖျိလၢအဘူးအတံၢ်န့ၣ်ဒီး ဟဲကၠီၤဝဲဒၣ် တၢ်ဂီၤတၢ်အုၣ်သးတခါ တမ့ၢ်ဒ်တမ့ၢ်ယိၤအခိၣ်ဂီၤဘၣ် ဘၣ်ဆၣ်သနာ်က့ဒီး ကဲဝဲဒၣ်တၢ်အုၣ်သးလၢ မ့ၢ်ပှၤလၢအအိၣ်လၢလီၢ်ကဝီၤဖဲန့ၣ် အဃိသတးဒီးန့ၣ်ဒီး တဲဝဲတၢ်ခံဂၤန့ၣ် ဘၣ်တၢ်ပျၢ်ကွံာ်အီၤ ခါခါန့ၣ် အိၣ်တ့ၢ်ဒံး 26 ဂၤ တၢ်ကစီၣ်န့ၣ်ကွဲးဝဲဒၣ် ဆူမဲာ်ညါ တဲဝဲဒၣ်လၢ เจ้าหน้าที่เตรียมส่งตัวชาวบ้านอีก 12 คนจาก สภ.แก่งกระจาน ไปยังที่กักตัวคนต่างด้าว ခဲခါအံၤန့ၣ် တဲဝဲဒၣ် ပှၤဘၣ်မူဘၣ်ဒါန့ၣ်ဒီး ကဟံးန့ၢ်ဝဲဒၣ်ပှၤလၢအိၣ်တ့ၢ်က့ၤ 26 ဂၤ အကျါ 12 ဂၤန့ၣ် ကဟးထီၣ်ဝဲဒၣ်လၢကဲၣ်ကြၠါ ဒီးကက့ၤဒုးဃာ်ဝဲဒၣ်လၢဘီကိးပူၤ လၢပကိးဝဲဒၣ်လၢ สวนพลู မ့မ့ၢ်လၢ 14 ဂၤန့ၣ်ဒီး ဘၣ်တၢ်လဲၤဆှၢအီၤလၢအပူၤကွံာ်လံ တဲဝဲဒၣ် 12 ဂၤအံၤန့ၣ် ကဘၣ်တၢ်က့ၤဆှၢအဂီၤဖဲ တနံၤညါအံၤ မ့တမ့ၢ်ဘၣ်ဃီလၢမဟါလံဧါန့ၣ်လီၤ. ကဘၣ်တၢ်လဲၤဆှၢအသုဝဲသ့ၣ်တဖၣ်လၢ สวนพลู တဲဝဲဒၣ် ဒီးပှၤ 26 ဂၤလၢအိၣ်တ့ၢ်ဒံးန့ၣ် တဲဝဲဒၣ်လၢ ခံဂၤအကျါန့ၣ် မ့ၢ်ပှၤမိၢ်ဒၢ ဒၢထီၣ်ခွံလါလံ ကအိၣ်ဖျဲၣ်လီၤဖဲဂီၤဖဲဟါနီၢ်ဆိလီၤ. အဃိသတးဒီးန့ၣ်ဒီး အဝဲဒၣ် ပှၤဘၣ်မူဘၣ်ဒါန့ၣ် တယာ်ဝဲဒၣ်လၢခဲကတနွံ ပှၤ 26 ဂၤလၢအိၣ်တ့ၢ်က့ၤန့ၣ် ကဘၣ်တၢ်ဆီၣ်ဖျိးကွံာ်အီၤ က့ၤကဒါက့ၤဆူကီၢ်ပယီၤတကပၤ ဒ်သိးဒီး တီမီအတၢ်သိၣ်တၢ်သီအသိးန့ၣ်လီၤ. ပှၤသဝီဖိလၢအကျါတဂၤ အဝဲပာ်ဖျါထီၣ်ဝဲဒၣ်ကကအံၤ ကဲအဘူးအတံၢ်လၢဘၣ်တၢ်ဖီၣ်ဃာ်ဝဲဒၣ်န့ၣ်လီၤ. တဲဝဲဒၣ်လၢ ပှၤသ့ၣ်တဖၣ်အံၤန့ၣ်ဒီး တုၤမ့ၢ်လၢဘၣ်တၢ်ဖီၣ်ဘျီန့ၣ်ဒီး အဘူးအတံၢ်သ့ၣ်တဖၣ်န့ၣ် ဘၣ်ယိၣ်တၢ်လၢအသုအဂီၢ် ဒီးလဲၤအိၣ်ခိးကနၣ်ဝဲဒၣ်တၢ်အိၣ်သးသ့ၣ်တဖၣ်လၢကဲၣ်ကြၠါ လၢတၢ်ဒုးဃာ်အလီၢ်သ့ၣ်တဖၣ်န့ၣ် ထီဘိလီၤ. လဲၤကၠီၤတၢ်အီၣ်တၢ်အီ ဒ်သိးဒီး ပကတဲတ့ၢ်မးလၢဘၣ်ယိၣ်ဝဲဒၣ်တၢ်မး အဃိသတးဒီးန့ၣ်ဒီး တနီၤနီၤန့ၣ် တက့ၤလၢဒၢးလၢလီၢ်ဘၣ်နီၤ အိၣ်ဝဲဒၣ်ဖဲန့ၣ်တဘူးတယံၤဘၣ်လီၤ. သံကွၢ်သံဒိးဝဲဒၣ်တၢ်အိၣ်သးသ့ၣ်တဖၣ် ဒီးတနီၤနီၤန့ၣ်ဒုး ဒ်သိးဒီးယတဲဖဲမုၢ်ကီၢ်န့ၣ် ဘၣ်တၢ်လဲၤဆှၢဝဲဒၣ်လၢ สวนพลู လၢတီမီတၢ်ဒုးဃာ်အလီၢ်လၢဝ့ၢ်ဘီကိးလံ ဒီးအဝဲဒၣ် ပှၤသဝီဖိသ့ၣ်တဖၣ်န့ၣ်ဒီး တဲဝဲဒၣ်လၢ ပာ်ဖှိၣ်ထီၣ်ဝဲဒၣ်အစ့ ကငါဝဲဒၣ်ကါကလဲၤဝဲဒၣ်လၢ สวนพลู ဒ်သိးဒီးကလဲၤအိၣ်သကိးဝဲဒၣ်အဘူးအတံၢ်သ့ၣ်တဖၣ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ်ဒီး လီၤဆီဒၣ်တၢ်ပှၤလၢ အဒၢထီၣ်ခံဂၤန့ၣ် ပှၤဘၣ်ယိၣ်တၢ်လၢအဂီၢ်ဒိၣ်မး. ဝံၤဘျီန့ၣ် တၢ်ကစီၣ်န့ၣ် တဲဝဲဒၣ်လၢ အပူၤကွံာ် လၢဘၣ်တၢ်ပျၢ်ကွံာ် ပှၤခံဂၤလၢဘၣ်တၢ်ပျဲက့ၤအီၤန့ၣ် ဟဲတၢ်ခီဖျိလၢအဘူးအတံၢ်န့ၣ်ဒီး ဟံးန့ၢ်ဝဲဒၣ်တၢ်ဂီၤ ယိၤကိးဝဲဒၣ်လၢ บัตรประจำตัวบุคคลผู้ไม่มีสถานะทางทะเบียน ဒီးတမ့ၢ်ယိၤအခိၣ်ဂီၤဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး မ့ၢ်လံာ်တခါလၢဘၣ်တၢ်ပာ်ပနီၣ်ဃာ် အဃိသတးဒီးန့ၣ်ဒီး ဘၣ်တၢ်ပျၢ်ကွံာ်အီၤ တဲဝဲဒၣ်ဒီးပှၤခံဂၤန့ၣ်ဒီး အိၣ်လၢ တၢ်ဃ့ထီၣ်ဝဲဒၣ် တၢ်သမံသမိးဝဲဒၣ် အတၢ်အိၣ်ဖျဲၣ်ထီၣ်အလီၢ်လၢပဒိၣ်ပပှၢ်အဖၢမုၢ်ဒံးလီၤ. ဘၣ်ဆၣ်တဲဝဲဒၣ်ပှၤသဝီဖိဒံး 20 ဘျဲၣ် လၢတဘၣ်တၢ်ပျၢ်ကွံာ်အသုဝဲသ့ၣ်တဖၣ်ဒံးဘၣ်. အဃိန့ၣ်ဒီး ပှၤသ့ၣ်တဖၣ်န့ၣ်ဒီး ဘၣ်ယိၣ်တၢ် လၢအဘူးတံၢ်သ့ၣ်တဖၣ်အဂီၢ် တဲဝဲဒၣ် ဒီးတနီၤနီၤန့ၣ်ဒီး ဂုာ်ကျဲးစၢး ဟးဃုစၢၤဝဲဒၣ်မး တၢ်အုၣ်သးသ့ၣ်တဖၣ် တနီၤကဲပှၤကၠိဖိ ပှၤဖိသၣ်သ့ၣ်တဖၣ်န့ၣ်မး ဒီးတနီၤနီၤန့ၣ်ဒီး လၢအမိၢ်ဒၢန့ၣ်ဒီး ဟံးန့ၢ်ဝဲဒၣ်လံာ် လၢပှၤလဲၤပာ်လီၤဟၢဖၢ လၢအနမၤလၢတၢ်ဆါဟံၣ်န့ၣ် လဲၤဒုးထံၣ်ပှၤဘၣ်မူဘၣ်ဒါ ခီပညီဃုကျဲကိးပူၤန့ၣ်မး ဒ်သိးဒီးကပာ်ဖျါဝဲဒၣ်လၢပှၤသ့ၣ်တဖၣ်အံၤ တမ့ၢ်ပှၤလၢန့ၣ်တကပၤဘၣ်, မ့ၢ်ပှၤအိၣ်ဖဲအံၤလီၤ. ကကန့ၣ်န့ၣ် ဝံၤဘျီန့ၣ်ဒီး အဝဲဒၣ်တၢ်ကရၢကရိအခိၣ်တဂၤ ကိးဝဲဒၣ် ผู้อำนวยการมูลนิธิผสานวัฒนธรรมและนักกฎหมาย အဝဲန့ၣ်မ့ၢ်အလီၢ်လၤ ယကိးလၢပှၤကညီတဘၣ်ဘၣ် အမံၤလၢ พรเพ็ญ คงขจรเกียรติ အဝဲပာ်ဖျါထီၣ်ဝဲဒၣ်ကကအံၤနီၤ အဲၣ်ဒိးဟ့ၣ်ပှၤခွဲးယာ်ဂ့ၢ်ဝီသ့ၣ်တဖၣ်န့ၣ် ဆဲးကျိးဒီး ตม.สวนพลู လၢဘၣ်တၢ်လဲၤဒုးဃာ်ပှၤသ့ၣ်တဖၣ်အံၤန့ၣ် ဒ်သိးဒီးတနံၤညါအံၤမ့ၢ်သ့မး ပှၤသ့ၣ်တဖၣ်န့ၣ်ဒီး ကထံၣ်လီၤဘၣ်သးဒီးအဘူးအတံၢ် ဘၣ်ဆၣ်သနာ်က့ဒီး တၢ်ကွၢ်စးတခါ တဲဝဲအတၢ်လဲၤလိာ်လီၤကသးဒီးမုၢ်ဃုနံၤ မုၢ်ဃုနံၤန့ၣ်ဒီး အဲၣ်ဒိးစံးဝဲဒၣ်လၢဒုးထံၣ်လိာ်သးတသ့ဘၣ် မ့ၢ်ရူပံး ပဒိၣ်တၢ်ဖံးတၢ်မၤတအိးထီၣ်ဘၣ် ကကန့ၣ်န့ၣ် အဃိသတးဒီးန့ၣ်ဒီး အဝဲတဲဝဲဒၣ်လၢနကတဲလၢနတဒုးထံၣ်ပှၤသ့ၣ်တဖၣ်ဘၣ်လၢမုၢ်ဃုနံၤမုၢ်ခီၣ်ထံး ထံၣ်တသ့ဘၣ်န့ၣ်ဒီး တဲဝဲဒၣ်လၢတကြၢးဘၣ်မၤကကန့ၣ်ဘၣ်မး ဘၣ်မနုၤအဃိသတးလဲၣ် တဲဝဲပှၤသ့ၣ်တဖၣ်န့ၣ် စးထီၣ်လၢဘၣ်တၢ်ဖီၣ်အီၤန့ၣ်ဒီး ပှၤဟံးဃာ်အ phone သ့ၣ်တဖၣ် ဆဲးကျိးဒီးအဘူးအတံၢ်သ့ၣ်တဖၣ်တန့ၢ်ဘၣ် ခဲလၢာ်န့ၣ်ဒီး 6 သီလံ တဲဝဲဒၣ် 5 သီ 6 သီ 6 သီ 7 သီလံ အဃိသတးဒီးန့ၣ်ဒီး အနီၢ်ကီၢ်န့ၣ်ဒုး တဲဝဲဒၣ်ပှၤသ့ၣ်တဖၣ်န့ၣ် အစှၤကတၢၢ် ကြၢးဒိးန့ၢ်ဘၣ်တၢ်ခွဲးတၢ်ယာ်လၢကဘၣ်ထံၣ်လိာ်သးဒီးအဘူးအတံၢ် အဝဲန့ၣ်ယိၤတဲဝဲဒၣ် สิทธิขั้นพื้นฐาน တၢ်ခွဲးတၢ်ယာ် တိခိၣ်တပတီၢ်လၢပှၤကိးနီၢ်ဂၤဒဲး ကြၢးဘၣ်လၢကဒိးန့ၢ်ဘၣ်ဝဲဒၣ်န့ၣ်လီၤ. မ့မ့ၢ်လၢကညီအတၢ်ကရၢကရိ ကိးဝဲဒၣ် เครือข่ายกะเหรี่ยงเพื่อวัฒนธรรมและสิ่งแวดล้อม တၢ်ကတိၤအဖုၣ်ကိးဝဲ ကဝစ ဝံၤဘျီန့ၣ်ဒီး เครือข่ายชนเผ่าพื้นเมือง ကလုာ်ဒူၣ် အတၢ်ကရၢကရိကိးဝဲဒၣ် ခီဆီထီ လၢအအိၣ်လၢကီၢ်ကၠီၣ်တဲၣ်ပူၤန့ၣ်ဒီး သုဝဲသ့ၣ်တဖၣ်ထုးထီၣ်ဝဲဒၣ်လံာ် ဃ့ထီၣ်ဝဲဒၣ်လၢပှၤသ့ၣ်တဖၣ်န့ၣ် ကဒိးန့ၢ်ဘၣ်တၢ်ကဟုကယာ် ဒ်အမ့ၢ်ပှၤဟီၣ်ခိၣ်ဖိတဂၤအသိး ကြၢးအိၣ်ဒီးတၢ်ခွဲးတၢ်ယာ် ကြၢးဒိးန့ၢ်ဘၣ်တၢ်ကဟုကယာ် တကြၢးဘၣ်လၢဘၣ်တၢ်မၤအသုဝဲသ့ၣ်တဖၣ် လၢတၢ်တကြၢးတဘၣ်ဘၣ် ဝံၤဘျီန့ၣ်ဒီး တကြၢးဘၣ်လၢကဘၣ်တၢ်ဆှၢက့ၤအသုဝဲသ့ၣ်တဖၣ်ဘၣ်မး ဘၣ်မနုၤအဃိသတးလဲၣ် မ့ၢ်ဆှၢက့ၤဒီး တၢ်ဘၣ်ယိၣ်ကကဲထီၣ်လၢပှၤသ့ၣ်တဖၣ်အံၤန့ၣ် အဂီၢ်သ့ အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်ထုးထီၣ်ဝဲဒၣ် အလံာ်အလဲၢ် ဒီးအတၢ်ဃ့ထီၣ်ခဲလၢာ်န့ၣ် ယကလဲၤတလၢတစဲးဖိ တၢ်ကရၢကရိမုၢ်ကီၢ်ခံခါ ဒ်အမ့ၢ်ဝဲဒၣ် ကဝစ ဒီး ခီဆီထီန့ၣ် အဝဲဃ့ထီၣ်ဝဲဒၣ်တၢ်ဂ့ၢ်ခဲလၢာ်ဃုထံၣ် တိခိၣ်တထံၣ်န့ၣ် အဝဲတဲဝဲဒၣ်လၢ ชะลอการส่งกลับ หรือผลักดันบุคคลทั้ง 28 คน ဃ့ထီၣ်ဝဲဒၣ်လၢ တလိၣ်ဆှၢက့ၤပှၤ 26 ဂၤ နီၢ်ကီၢ်န့ၣ် တမ့ၢ် 26 ဂၤအံၤန့ၣ် တလိၣ်က့ၤဆှၢအီၤဒံးဘၣ် တုၤအိၣ်ခိးတုၤလၢ တၢ်သံကွၢ်သမံသမိးပှၤသ့ၣ်တဖၣ်န့ၣ် အတၢ်အိၣ်သး အတၢ်အိၣ်တၢ်ဆိးအလီၢ် တၢ်ဒူၣ်ဖိထၢဖိ အတၢ်ဘၣ်ထွဲသ့ၣ်တဖၣ်မ့ၢ်ဝံၤလီၤတံၢ်လီၤဆဲးဘၣ်န့ၣ်ဒီး မ့ၢ်သ့န့ၣ် တလိၣ်ဆှၢက့ၤဒံးဘၣ် ခီပညီကဘၣ်သူတၢ်ဆၢကတီၢ်ဒံးဖးယံာ်မး တိခိၣ်တခါ ခံခါတခါန့ၣ် တဲဝဲဒၣ်လၢ ขอให้แยกปัญหาสถานะบุคคลออกจากการกระทำความผิดอย่างชัดเจน ဃ့ထီၣ်ဝဲဒၣ်လၢပဒိၣ်န့ၣ် မၢနီၤဖး တၢ်ဂ့ၢ်တၢ်ကျိၤဒ်အံၤ ဘၣ်ဃးဒီးအဝဲဒၣ် လံာ်လဲၢ်တအိၣ်ဘၣ်အတၢ်ဂ့ၢ် ဒီးတၢ်မၤတၢ်ကမၣ်အတၢ်ဂ့ၢ် မၢနီၤဖးပှၤသ့ၣ်တဖၣ်အံၤန့ၣ် အတၢ်ဂ့ၢ်တၢ်ကျိၤမ့ၢ်လီၤတံၢ်လီၤဆဲး တၢ်လၢနလံာ်တအိၣ်ဘၣ်န့ၣ် တမ့ၢ်လၢနကဲပှၤအၢပှၤသီဘၣ် တဲဝဲဒၣ်. အဃိသတးဒီးန့ၣ်ဒီး တဲဝဲ หากไม่มีพยานหลักฐานถึงการกระทำความผิด บุคคลดังกล่าวควรได้รับสิทธิ์ในการเข้าสู่กระบวนการตรวจสอบและพิสูจน์อย่างเป็นธรรม တဲဝဲဒၣ် ခီဖျိလၢပှၤသ့ၣ်တဖၣ်အံၤ ထဲအတၢ်ဂီၤတအိၣ်ဘၣ်လီၤ. တမ့ၢ်ပှၤလၢအမၤတၢ်ကမၣ် ဟးဒိသံဟးတီသံတၢ်ဘၣ်အဃိသတးဒီးန့ၣ် နကစံၣ်ညီၣ်ပီတ့အီၤလၢပှၤသ့ၣ်တဖၣ်အံၤ အတၢ်ကမၣ်လီၤလူလီၤဘျၢၣ်န့ၣ် တသ့ဘၣ်. ကြၢးဘၣ်လၢ နကဘၣ်ဟ့ၣ်ပှၤသ့ၣ်တဖၣ်အံၤ အတၢ်ကဟုကယာ် စ့ၢ်ကီးန့ၣ်လီၤ. ဝံၤဘျီန့ၣ် သၢထံၣ်တထံၣ်န့ၣ် တဲဝဲဒၣ် ขอให้เด็กหญิงตั้งครรภ์ ผู้เจ็บป่วย และบุคคลเปราะบางได้รับการคุ้มครองกรณีพิเศษ ဃ့ထီၣ်ဝဲဒၣ်လၢပှၤဖိသၣ်သ့ၣ်တဖၣ်လၢဘၣ်တၢ်ဖီၣ်အီၤ ပှၤမိၢ်ဒၢ ပှၤဆိးက့ ပှၤသ့ၣ်တဖၣ်အံၤန့ၣ်ဒီး တဲဝဲမ့ၢ်ပှၤလၢယိၤကိးဝဲဒၣ် กลุ่มเปราะบาง ပှၤလၢ ဘၣ်တၢ်ကွၢ်ကဟုကယာ်အီၤလီၤလီၤဆီဆီမး အခီပညီတ ဒ်သိးဒီးပှၤဂံၢ်ဆူၣ်ဘါဆူၣ်ဘါ ဝံၤဘျီန့ၣ်ဒီး ပှၤသ့ၣ်တဖၣ်အံၤ ကြၢးဘၣ်လၢကဘၣ်နုာ်လီၤန့ၢ်ဝဲဒၣ်လၢတၢ်အံးထွဲကွၢ်ထွဲ တၢ်ကဟုကယာ် တၢ်သူၣ်ကညီၤသးကညီၤ လၢပှၤသ့ၣ်တဖၣ်အံၤန့ၣ် အဂီၢ်လီၤလီၤဆီဆီ လီၤဆီဒၣ်တၢ်ပှၤဖိဒံဖိသၣ် နကပျိးဃုာ်ပၢဃုာ်အီၤလၢပှၤနီၢ်ဒိၣ်အကျါ တမ့ၢ်တၢ်လၢအဘၣ်ဘၣ် တဲဝဲဒၣ်ပှၤဖိသၣ်အတၢ်တူၢ်ဘၣ်တဒ်သိးဒီး ပှၤနီၢ်ဒိၣ်အတၢ်တူၢ်ဘၣ်ဘၣ်. အဝဲန့ၣ်ဃ့ထီၣ်ဝဲဒၣ်သၢထံၣ်တထံၣ် လွံၢ်ထံၣ်တထံၣ်န့ၣ် ขอให้ผู้ถูกควบคุมตัวสามารถเข้าถึงครอบครัว ญาติ ทนายความ တဲဝဲဒၣ်ပှၤသ့ၣ်တဖၣ်အံၤန့ၣ် လၢဘၣ်တၢ်ဒုးဃာ်အီၤန့ၣ်မး ကဘၣ်န့ၢ်ဘၣ်တၢ်ခွဲးတၢ်ယာ်လၢထံၣ်လိာ်သးဒီးအဒူၣ်ဖိထၢဖိ အဘူးအတံၢ် ပီၢ်ရီ ဒ်သိးဒီးပှၤသ့ၣ်တဖၣ်န့ၣ် ကဟ့ၣ်အီၤတၢ်အံးထွဲကွၢ်ထွဲတၢ်ဖံးစၢၤမၤစၢၤ လၢအဆိလၢအချ့န့ၣ်လီၤ. ယဲၢ်ထံၣ်တထံၣ်န့ၣ် တဲဝဲဒၣ် ขอให้พิจารณาความผูกพันกับประเทศไทยเป็นกรณี เป็นรายกรณี โดยเฉพาะผู้ที่เกิดในประเทศไทย တဲဝဲဒၣ် ကြၢးဘၣ်လၢပှၤသ့ၣ်တဖၣ်အံၤ ကဘၣ်တၢ်ဃိထံန့ၢ်အီၤ တၢ်ဘၣ်ထွဲဒီးကီၢ်ကၠီၣ်တဲၣ်လီၤလီၤဆီဆီ လီၤဆီဒၣ်တၢ် ပှၤလၢဘၣ်တၢ်ဖီၣ်အီၤသ့ၣ်တဖၣ်အံၤ ပှၤဖိဒံဖိသၣ်န့ၣ် မ့ၢ်ပှၤလၢအအိၣ်ဖျဲၣ်လၢကီၢ်ကၠီၣ်တဲၣ်အပူၤ တခါလီၤက့ၤ တနီၤနီၤန့ၣ် မ့ၢ်ပှၤလၢအိၣ်လၢကီၢ်ကၠီၣ်တဲၣ်ပူၤယံာ်တ့ၢ်လံ ဝံၤဘျီန့ၣ်ဒီး တနီၤနီၤန့ၣ် အတၢ်ဘၣ်ထွဲဒ်အံၤ အခီပညီန့ၣ် အမိၢ်အပၢ်တပၤပၤ မ့ၢ်ပှၤကီၢ်ကၠီၣ်တဲၣ်ဖိ တနီၤနီၤ အဝဲဒၣ်အဖိအဝၤအဖိအမါ မ့ၢ်ပှၤကီၢ်ကၠီၣ်တဲၣ်ဖိ အဃိသတးဒီးန့ၣ်ဒီး ပှၤသ့ၣ်တဖၣ်အံၤန့ၣ် ကြၢးဘၣ်လၢ တၢ်ကသမံသမိးန့ၢ် အတၢ်ခွဲးတၢ်ယာ်ဒ်အံၤသ့ၣ်တဖၣ်မ့ၢ်လီၤတံၢ်လီၤဆဲးစ့ၢ်ကီးန့ၣ်လီၤ. တၢ်တခါအံၤမ့ၢ်အီၤ, တၢ်တခါအံၤမ့ၢ်နီၢ်ကီၢ်လီၤ. တနီၤနီၤဟဲထီၣ်ပှၢ် ဒီးဝၤန့ၢ်ဝၤလၢပှၤယိၤကီၢ်, နဝီစံၣ်ကဒါက့ၤပှၤမါလီၤ ပှၤဝၤမ့ၢ်တၢ်ဂ့ၤဝဲလၢပှၤတဂၤ တၢ်တခါန့ၣ် ပှၤဟံးန့ၢ်ပှၤမါ ပှၤဟဲက့ၤအိၣ်လၢလဲၤထီၣ်ပူၤလၢၤဘၣ်. တနီၤဒီးကဟဲန့ၢ်မါသ့ၣ်သ့ၣ်ဧါ, အမါပှၤယိၤကီၢ်ကစၢ်ဃီလၢန့ၢ်ပာ်, အဃိသတးဒီးန့ၣ်ဒီး ဘၣ်ပဲာ်ထံနီၤဖး မ့ၢ်လီၤတံၢ်လီၤဆဲး တဲဝဲဒၣ် ဃုထံၣ်တထံၣ်န့ၣ် တဲဝဲ ขอให้ตรวจสอบข้อเท็จจริงเกี่ยวกับสถานะ ဝံသးစူၤ เกี่ยวกับบุคคลที่มีรายงานว่าเคยถูกส่งกลับก่อนหน้านี้ မၢသမံသမိးဝဲတစဲးဖိ တဲဝဲဒၣ်ဖဲအပူၤကွံာ် တဲဝဲဒၣ်လၢဘၣ်တၢ်ပျၢ်ကွံာ်ပှၤခံဂၤလံန့ၣ် တဲဝဲတုၤလၢခါအံၤ အဒူၣ်ဖိထၢဖိဆဲးကျိးတၢ်ခံဂၤန့ၣ် တန့ၢ်ဒံးဘၣ်, မ့ၢ်အလဲၤအိၣ်က့ၤဖဲလဲၣ်, တၢ်အိၣ်သးမၤသးဒ်လဲၣ်, မ့ၢ်အ safety ပူၤဖျဲးဒီးတၢ်ဘၣ်ယိၣ်ကစီဒီဧါ, မ်ပှၤဘၣ်မူဘၣ်ဒါသ့ၣ်တဖၣ်ကဒုးသ့ၣ်ညါ အဘူးအတံၢ်လၢတၢ်ဂ့ၢ်တၢ်ကျိၤတခါအံၤစ့ၢ်ကီး. နွံထံၣ်အကတၢၢ်တထံၣ်န့ၣ် တဲဝဲဒၣ်လၢ ขอให้ไทยเปิดพื้นที่ความร่วมมือกับหน่วยงานด้านมนุษยธรรม สิทธิมนุษยชน ภาคประชาสังคม และองค์กรชาติพันธุ์ที่เกี่ยวข้อง เพื่อร่วมกันค้นหาทางออกที่ตั้งอยู่บนข้อมูลที่ถูกต้อง တဲဝဲဒၣ်လၢ ဃ့ထီၣ်ဝဲဒၣ်မး လၢယိၤပဒိၣ်န့ၣ် ကမၤသကိးတၢ်ဒီး ပှၤခွဲးယာ်ဂ့ၢ်ဝီသ့ၣ်တဖၣ် ကရူၢ်ကရၢလၢအဘၣ်ထွဲဒီးကလုာ်ဒူၣ်သ့ၣ်တဖၣ် လၢကဟးဃုစၢၤကျဲဟးထီၣ် လၢတၢ်ဂ့ၢ်ကီတဘျီညါအံၤ ဒ်သိးဒီးပှၤသ့ၣ်တဖၣ်အံၤန့ၣ် ကဒိးန့ၢ်ဘၣ် တၢ်ဂ့ၢ်တၢ်ကျိၤလၢအဘၣ်လၢနၤန့ၢ်သ့, ဝံၤဘျီန့ၣ်ဒီးပှၤသ့ၣ်တဖၣ်န့ၣ် ကဒိးန့ၢ်ဘၣ်တၢ်ကဟုကယာ်လၢ အသးသမူစ့ၢ်ကီး มากกว่าการใช้มาตรการทางกฎหมายเพียงมิติเดียว ကြၢးလၢကဘၣ်ကွၢ်တၢ်ကပၤကပၤမး တမ့ၢ်ထဲလၢဟ့ ကမၣ်တၢ်သိၣ်တၢ်သီတခါန့ၣ် နကဆှၢက့ၤအီၤ တခီဒံတခီတၢၤ ကဆှၢက့ၤအီၤ ကဆှၢဒ်လဲၣ်လၢကဆှၢမၤကဲကဲန့ၣ်တဂ့ၤ တဲဝဲဒၣ် နကဘၣ်ကွၢ်တၢ်အိၣ်သးအကပၤကပၤစ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ဒီး အခီၣ်ထံးခီၣ်ဘိန့ၣ် အိၣ်ဒၣ်တမီၣ်န့ၣ်လီၤ. အဃိသတးဒီးန့ၣ်ဒီး ဒ်သိးလၢယတဲန့ၣ် တၢ်ကစီၣ်တခါထီကဲးဖိ ယမ့ၢ်တဲကိးထံၣ်ဒဲးဒ်ဆိကမိၣ်တခီနၣ်ရံၣ်တဝံၤဘၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ပိာ်ထွဲ လၢ Transporter News ကွဲးလီၤဃာ်ဝဲဒၣ်ဖဲတၢ်တဝီညါအံၤ တၢ်ဂ့ၢ်တၢ်ကျိၤတခါအံၤ အဝဲ ပှၤတနီၤနီၤမး ပှၤတနီၤနီၤန့ၣ်ဒုး အဝဲတစ့ၣ်ဝဲစါဝဲဒၣ်ဘၣ် အဲၣ်ဒိးပာ်ဝဲဒၣ်လၢမ့ၢ်ဒၣ်ပှၤ ထံဆၢကီၢ်ဆၢအတၢ်ဂ့ၢ်ကီဒိၣ်ခိၣ်ဒိၣ်ဆံးလီၤ. ဘၣ်ဆၣ်သနာ်က့ဒီး အသုဝဲတကွၢ်တၢ်ယိာ်ယိာ်ဘၣ်မး ခီဖျိလၢတကွၢ်တၢ်ယိာ်ယိာ်ဘၣ်အဃိလဲၣ် တဲဝဲသ့ဝဲ ပဝဲဒၣ်ပအိၣ်ဘၣ်လၢထံဆၢကီၢ်ဆၢန့ၣ် ပပာ်လၢအမ့ၢ်တၢ်လၢအရ့ဒိၣ်နီၢ်မး ပှၤသ့ၣ်တဖၣ်နက့ၤဆှၢအီၤလၢန့ၢ်မိၢ်ဒံမိၢ်ဒၢ ကက့ၤအိၣ်ဖျဲၣ်လီၤဖိ တယံၤဘၣ်အိၣ်ဖျဲၣ်လီၤလီၤအံၤ အဃိသတးဒီးန့ၣ် တနီၤနီၤပာ်လၢပှၤဖိသၣ်ပၠးဒီး အဃိန့ၣ် တၢ်တခါန့ၣ် ဒ်အဝဲကီၢ်ကၠီၣ်တဲၣ်ပဒိၣ်ကဘၣ် ပာ်သူၣ်ပာ်သးဒိၣ်မးနီၤ. ဒီးတခါဒီးယဆိကမိၣ်ဒၣ်တၢ်ဂ့ၢ်တယံာ်ဘၣ်တုၤထီၣ်လၢ UN လီၤ. အဃိသတးဒီးန့ၣ်ဒီး တဲတသ့ဒံးဘၣ်နီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်ပိာ်ထွဲန့ၣ်လီၤ. ထဲအံၤလီၤ တၢ်ဘျုး.